တမူတကိးတဟါညါအံၤ ပကလဲၤဖီအီၣ်လၢထံကျိပူၤလီၤမး တဲဝဲ လၢတဟါနံၤခီန့ၣ် မူခိၣ်စူၤဒီး မဟါနံၤခီလီၤတစူၤဒီး တဟါတနံၤညါအံၤတစူၤဘၣ် ပှၤတၢ်ကိးဒီးဒုး တၢ်ကၠီဒီးကထံၣ်ကပဲာ် ပလဲၤဖီအီၣ်မ့ၢ်ထံကျိတပျၢ်လီၤကီ ဖဲတဘိတၢ်စူၤမုၢ်ဒိၣ်နီၢ်ဂီၤဝဲ ကါဟဲတသ့ဘၣ် အဝဲ ဘျံးရၣ်ပှၤ ကပံာ်က ခဲအံၤ ပလဲၤဝဲန့ၣ်လီၤ တၢ်တီအံၤ အိၣ်တဘျီ အမုၢ်စ့မဲာ်ဟံးဒီး ဟဲဃုအမဲာ်တလဲၤလဲၤထီၣ်ဝဲဒၣ်ဒီး မူကလိဖဲကျဲဝဲ အမုၢ်စ့အစဲးကတကျၢၤန့ၣ် အဝဲလီၤဖးထီလၢတၢ်ကပၤလီၤ ပှၤကဒဲက အဝဲဒၣ်ဟီၣ်ခိၣ်မူဒီဂၤ ပှၤလီၤခံလဲၤဃုအမဲာ်တလဲၤ လဲၤတုၤလၢပှၤဒဲဖျၢၣ်ဒီး တၢ်မုၢ်ပှၢ်ဒီး မဲာ်ပီၤတီတီပၠး အမဲာ်ညါဒီးတရီပၠး အဝဲနံၤဘၣ်ဝဲဒ်ခွါနံၤတန့ၢ်လၢၤဒီး အကဲ တခါအံၤ ဒီးပှၤဟဲဒွဲၣ်အူသးကထံကျိလီၤ ဆ့ဝဲဒွဲၣ်ဂ့ၤဒီးဝဲဒၣ် တၢ်စူၤခါတပှဲၤတဟဲတန့ၢ်နီတစဲးဘၣ် ကျဲဝဲဝဲလီၤဘျၢၣ်ဒီဘိလီၤပှၤ ကပျၢၤအိၣ်မးလၢမဲာ်ညါ ပှၤယကထံ ပှၤဒွဲၣ်အူဒီး ဟဲပကလဲၤဖီအီၣ်ဒီးလၢထံကျိလီၤ တမူတကိးနီၤ တဲသုတၢ်တီယၤ တခါယကါလီၤဘျၢၣ်လၢညါတဘျီပှၤ မၤန့ၣ် ခဲမုၢ်ကတုၤလီၤတဟါလီၤနီၤ တၢ်စူၤခါပှဲၤသံလီၤ ကနၤ အဝဲပှဲၤသံဟဲကၠီၤဒီး ကဲစဲးဖိစီၤပီဖိတဖျၢၣ် ယီၢ်မုၢ်နီတီလံ ဖီအီၣ် ကလံၤဆူၣ်သၣ်ဒီး သံနၤဝဲ အိၣ်လၢဟံၣ်ဒ်မၤပ့ၤနီၣ်ကဲပူၤဘၣ် တၢ်တီယၤဒ်ယဲတမံၤလၢတၢ်ပှ့ၤ ဟဲ ပှၤဂၤတဟဲမၤဘူၣ်နၤနီတဂၤ မၤထဲနကစၢ်ပှဲၤသံ တၢ်တူၢ်နတကၠီၤကဲတၢ်လၢ ဟဲဒ်တဒီခီၣ်ဖံးဘၣ် ဟးလၢဟးကစီၤလၢခီၣ်နဲ မ့ၢ်ပာ်ပူၤလီၤဒီးဟး ပဘၣ်ကၠီၤဒီးထံဖိဒီး ထံလၢ်ကူးဒီးဝဲလံၤဒံးနီၤ စံးဒြၢလၢဟဲလီၤတုၤလီၤ ဖိခွါကတဲာ်ကတံာ် ယနၢ်ဖးက့ၤလီၤဟံၣ် ဝဲတထံတပူၤ တုၤဒီးပကဲဖီမ့ၢ်ဘၣ်ဘီၣ်သ့ၣ်မဒ်လီၤ ပှၤမ့ၢ်ဆၣ်တုၤဒီးတုၤလီၤတုၤလီၤ သ့ၣ်မဒ်ဒီး ပှၤလၢဆၣ်တုၤဒီးလုၢ်ထံလဲၣ်လၢ ပှၤတၢ်ကိၢ်ရၣ်တကီး မူခိၣ်စူၤတဘျီဝဲက့ၤ ယီၤဒီးက့ၤဖုးကဲဘျီဒီး အတခါကဲခွဲးထူၣ်မး ခွဲးထူၣ်ခွဲး န့ၣ်ပှၤခွဲးသးလီၤသး မ့ၢ်ဘၣ်လၢအသးခါန့ၣ် မ့ၢ်ဘၣ်လၢအသးဘီၣ်ခါန့ၣ်ဒီး တၢ်ကိၢ်လီၤပျီလၢ ကဲဖီတၢ်စံးဒြၢလၢ အဲးစခီၣ်အံၤအီၤလီၤ တခါချိုးမ့ၢ်တီဖိပြံအိၣ်ရၣ် မူပှၤကဘၣ်အိၣ်အံၤ ချိုးမ့ၢ်တီဖိပြံလၢ ဒီဒူၣ် အဖိလီၤမး ဆံးကီးန့ၣ် ညၣ်ဖိဒၣ်အံၤ မ့ၢ်ကမၤလီၤန့ၣ် ခိၣ်ဃ့တလိာ်အီၤဒၣ်ဃဲဃဲလံ မၤဒီး မၤလီၤတခွဲးဘိဖိ ဖိဆံးဒီး ဒိးဘျၢဖိဆံးဒီးထံ ဟဲကၠီၤကမၤလၢတၢ်ခါယၤ ယဖဲဘၣ်အီလၢၤဘၣ်လဲၣ် အီဒံး အီလၢပူၤ နီၢ်တဲတပူၤ ဝဲဒီးဘၣ်ယတကူ မူလီၤန့ၣ်ဝဲ တမူလီၤ ဖီၣ်လီၤဖဲ ဖီၣ်လီၤစကိန့ၣ်ဖဲ ကနၤ ကလံၤအူဒၣ်စံစံမုၢ်တံၢ် ဝဲ ယိၤဝဲတနုၤနီၤ ဖီၣ်ဒီးမ့ၢ်ပဟး မၤလီၤသ့ၣ်မဒ့ကဲလီၤ ပှၤချိုးမ့ၢ်တီမိၢ်ပှၤဂၤတမူတကိးပျဲၢ်တိၢ်မး ချိုးမ့ၢ်တီ မ့ၢ် ပကဲကၠီၤလီၤဆီ 40 ဖိကဒံကဒါလီၤနီၤ ချိုးမ့ၢ်တီ ချိုးမ့ၢ်တီ ဝဲမၤက့ၤပစူၣ်ထံတသီခံသီထူၣ်ပျီတၢ်နၤန့ၣ် OK လီၤ ပှၤတခွဲဘိမုၢ်ကမ့ၢ်ဖုခဲခွဲးအီၤညါ နထွံၣ်အံၤဒီး နထွံၣ်အံၤဒီး အဝဲဖိဆံးဒီး အကနၣ်သးဝံၤဟးဒီး စၢ် ပျီဒီး ကစဲးဖိ ကစဲး ကစဲးဒီး မူကလိာ်သးဝဲဒၣ် ဝံၤဒီးလၢ တခါန့ၣ်ကနၣ်လီၤ ဟး ခီဖျိညါန့ၣ် ဝံၤအဘၣ်မဲာ်မး ကစဲး မူနီၤလီၤကဲ အီၤသးဝံၤ ကလၢကပၢၤ ကပၢၤလၢ ခွဲးသးခံညံ ခံဘိညါအံၤတံၤဘၣ်သးတခါကဲ လီၤဝဲဒံးတခွဲ တခွဲဘၣ်န့ၣ်လီၤ ဘၣ်တမ့ၢ်ဖှံဒံး လီၤဝဲဒံးတခွဲစးတပာ်လၢၤဒီးပဝဲ မူနီၤလီၤ ဆ့ကၤတၢၢ်ယဲၢ်ဃးသံဘၣ် မၤကၤဆ့ကၤကွၢ်တဘူၣ်တလဲၣ်လဲၣ်မး အမုၢ်စ့ကွၢ် အမုၢ်စ့ဒီး ဖီၣ်ခံဆဲးကွၢ်လီၤဘျီဃီဒီး ဒီးတၢ်ကလံၤအူတၢ်ပာ်တယဲၢ်လီၤ တၢ်ယဲၢ်တၢ်ယဲၢ် ယနၢ်ပှၤလဲၤဃုအီၣ်နီၢ်ထွံၣ်အံသးမး နီၢ်ထွံၣ်အံသးဒီဒူၣ် အကၠီၣ်ထီၣ်ယါလၢဖီခိၣ်န့ၣ် နီၢ်ထွံၣ်အံဒီးလဲၣ်လဲၣ်န့ၣ်တခါ တၢ်လီၤခဲအံၤ တၢ်လီၤခီတိၤဘီထူဒီး Hello, hello. ခဲအံၤ ပကထံၣ်ဘၣ်ပှၤတခွဲညၣ်လၢမူကလိး မၤဝဲအဆၣ်လၢ ချို့မ့ၢ်တီန့ၣ်လီၤ. Hello, hello, one, two, three, hello. ကဲဒၣ် အိၣ်ယနဘၣ်က့ၤမ့ၢ်ဒီး အါထီၣ်တနၢ်ဒီးပှၤ မၤမ့ၢ်ဖု လီၤဝဲဒ် တခွဲဆၣ်ကလီၤမၢ်န့ၣ် နဘၣ်ဃိအူအီၤကဲ နဃိအူအီၤတကနၤ ယိၤနၢ်ပၢၢ် ယိၤနၢ်ပၢၢ် တမၤဃါသီပျါတီပျါတီ နတဆါဘဲဘၣ် အဝဲတၢ်လီၢ်တတီၤအံၤ ချို့မ့ၢ်တီအိၣ်အါမး အမိၢ်ပှၢ် အဃိသတးယကလဲၤနုာ်လီၤဘုၣ်ဆၢစးက့ၤလီၤလုၢ်ထံတၢ်ဖီလာ်မး ယနၢ်ပှၤဒံၣ်ကဖိလီၤဝဲကီးလံ ပၢလီၤဖိဝဲ ချို့မ့ၢ်တီပျဲၢ်ဝံၤမး ယနဖီၣ်ဃုာ်ဒီးဆွဲလဲၣ်ကၠီ တၢ်ဒိးလံဘိနီၤ ချို့မ့ၢ်တီလၢနကစူၢ်အထံကျါဘျီဝဲ ကဒိးရၣ်တကီးနကီး တမ့ၢ်ခဲဒ်ဘၣ်အၢ မ့ၢ်ကထံၣ်တဖီၣ်တနၤ လၢန့ၣ် Cinderella ဘုၣ်အကျိၤန့ၣ် Cinderella ဘုၣ် နဘံၣ်အီၣ်တၢ်ဒီအုးဒၣ် တၢ်ဒီလၢနအီၣ်န့ၢ်မးအံၤ ကဲဝဲဒၣ် အဝဲ သီဝံၤသၣ်အကၠီဘီၣ် လၢန့ၣ်ကဲဝဲဒၣ် ဂုၢ်ထံမုၢ် ဂုၢ်ထံမုၢ်သ့ၣ်တၢ်တအိၣ်ဘၣ်လီၤဘျီခီပအီၣ်က့ၤမး တမ့ၢ်လီမံၤဒီး တၢ်ကိၢ်လၢကဲလီၤ ပဝဲတခါအံၤ နမံခ့အဝါလဲၣ်အံၤ ဘၣ်တဆါတၢ် အီၣ်မ့ၤလီၤယၤ ဝံသးကျါလီၤထွံလၢထံကျိ ချံလီၤထွံလီၤ အသးလီၤထွံလီၤအချံ အကၠီဘီၣ်လၢ မ့ၢ်စူၢ်ဆံးအီၤနအီၣ်ဝံၤမးတကဲ ကဲကဲကဲ ပကအီၣ်မ့ၤလီၤယၤ ကဲ ဖီမ့ၤအတၢ်မံယၤတကၠီ ကနၤလီၤ အဖိအထွဲ ကၠီဆီဒံးလီၤ ကၠီ လူဆံ ကနၤ လူဆံဒီးဆီဒံးကၠီ ပြးလံ ယနဘၣ်အဲၣ်အီၤထွဲ ယနဘၣ်ဃိအီၤထွဲနီၤ ဖဲတခါတၢ်သံတက့ၢ်ဒီး အတ့ဒိၣ်ရၣ်ယနဘၣ်နီၤ ဖဲဒီးဘၣ်လၢမ့ၢ် ဆွဲသးနါပှၢ်နီၤ နထၢဆံးဒီးအိၣ်ဝဲတထူၣ်ဒီး ဘံအီၣ်ဘံအီၣ်လဲၤဒီး အီၣ် ပ့ၤလၢဝဲလဲၣ် ဘ့ၣ်လၢ သးဝံၣ်သး အကၠီဘီၣ် ကၠီနဘ့ၣ်နအီၣ်န့ၣ်လီၤမး တကုာ်သးဟးတခါ ကၠီဘီၣ်ရၣ် ကဲကဲ ပကအီၣ်မ့ၤလီၤတမူကီး ဆးတ့လးဒ်မုၢ်ဂဲၤဂဲၤလီၤဝဲ မ့ၢ်ဒၣ်ပကယါဝဲ တၢ်ဒိးတကျိးအံၤဒ်နကွၢ် တၢ်တိၤဟဲဘၣ်ဒိဆါစှၤကဲးနၤပှၤ ဘဲတပူၤဂၤ မုၢ်နီၤလီၤဝဲ တမ့ၢ်သး အဲၣ်တၢ် ကဲအီၣ်မ့ၤအီၣ်မ့ၤတမူတကိး လၢထံကျိနံၤဒီးလံနၤဝဲ လၢက့ၤဝဲ တန့ၢ်သးသံသိနီၤ ဝံၤလီၤ တၢ်ဘၣ်မၤကီ ဘဲဒၣ် ဝံၤတပှၢ်ဝဲ အဝဲ လူဆံဒိၣ်ခါသဲး ပှၤလၢခီနီၣ်ကျါ ဝံၤသံ ထီဒံးကၠီ လီၤဂာ်ဒံးဆူနမူသဒီးမ့ၢ်ဧါ နီၢ်တၢ်ဆံၣ်လီၤတံၢ်သိၣ်ဟါယအဖးဝံၤညါန့ၣ် ဝံၤတပှၢ်ပှၢ် မုၢ်ကီးဝဲဘၣ်သီပနီၤ subscribe တၢ်ဂီၤမူ channel လံနီၤ, ကဲနီၤ, အိၣ်တၢ်ကီတၢ်ခဲ, မၤလီၤကန့ၣ် ได้พ่อ ပှၤမံကိညါပၢ်, ဝဲ, ပှၤဝဲဒၣ်ဒံးဒီးဖိနီၤ, ကနၤ ตัวอะไรที่อยู่ในน้ำแล้วก็มีขา ပှၤဝံၤပှၤတၢ်, တကၠိလီၤ ကဲကဲလီၤ သးဘျါခါဟဲမၤလီၤ, တၢ်တိၤဃာ်ဘၣ်ဒိဆါ တၢ်တိၤဃာ်အိၣ်စှၤဒီး ဝဲဒၣ်တန့ၢ်သးသံသိန့ၣ်, ပှၤပှၤပှၤ, တကိး, ဟဲဟဲဖိလီၤ, ဝံၤသံ မ့ၢ်လၢပှၤတမူတကိး, လၢထံကျိန့ၣ်, มันอยู่ในน้ำที่มีตะละตะละอยู่ด้วย ဝံၤသံ ไม่ใช่น้ำสีแดง อะไรที่อยู่ในใต้น้ำและมีหนวด แล้วก็มีหัวมันเป็นมะพร้าว OK, တၢ်ဘျုးတၢ်ဖှိၣ်လၢသုကွၢ်တၢ်ဂီၤမူန့ၣ် ဟ့ၣ်ဂံၢ်ဘါပှၤထီဘိနီၤ, အမ့ၢ်ဝံၤ အိၣ်တုၤလၢတၢ်ဘူၣ်စံးလီၤက့ ပှၤအံၤဖိဒၣ် အီၣ်လူစံကနၤ, စံဘီန့ၣ်အသိထံကဲမး, မၤလီၤမ့ၢ်တကဲဒီး, မ့ၢ်ထံကျိယါမ့ၢ်အီၣ်မ့ၢ်ဝံၤတၢ်ဝဲ, ဝံၤပှၤလီၤ, ပှၤတခါမ့ၢ်ကသးဘျါဒိၣ်ဝဲနီၤ အီၣ်မ့ၢ်လီၤသးဘျါဟဲအါထီၣ်လီၤ, တၢ်ကၠူလီၤထီၣ်လံမး မူကီး, ဒ်သး, ဝဲမ့ၢ်ယဖဲအီၣ်ဒ်သးနကွၢ် မၢဂၤ တၢ်ဘျုးတၢ်ဘျုး, ဝ့ၢ် ကလံၤဟဲဆူၣ်လီၤလံ အီၣ်မ့ၢ်ဝံၤဒီးတခွဲးညါ, ဒ်လ့ကွၢ်တခိၣ်, မၤကဒံတၢ်မုာ်ဟါလီၤတဘ့ၣ်လီၤဝဲ, ခီညၣ်ဝဲ ညၣ်ဝဲညၣ်ထူညၣ်စ့န့ၣ်ဘၣ်လီၤ, ကိးမးတဘျီဂၤ, တခွဲးတၢ်ဖိအဆ့ၣ်နီၤခံလဲၤလီၤလဲၤလီၤ, ဝဲကလံၤဆူၣ်လီၤ အ့ၣ် ထူလုၢ်ရၣ်, ဆူၣ်လီၤလံတခါအံၤ, ယထီၣ်ဘၣ်ကျီၢ်ဖျီလံ ကၤလၢက့ၤမၤသ့ၣ်မဒ်, ပဟဲဝဲသးကသံဒ်နီၢ်ကၤရမးလီၤ, ပှဲၤယါကဲမရၤပူၤဆံး, ခံကတၢၢ်မုၢ်ဝဲယမၤကဲထီၣ်ဝဲ, ထံဖျီလၢဘ့ၣ်အပူၤ, သးကကျဲအီၤဝဲဒၣ်, အ coffee အဝဲအ coffee အိၣ်ဖဲ, အိၣ်ဒံးဘၣ်ယၤအိၣ်ဖဲတဘိခံဘိ, လါစ့ဖီ coffee လၢတယုၢ်ဧါ လၢပက့ၤ, တၢ်ဖျီလီၤအခိၣ်သးဖံဒီး တၢ်ခါန့ၣ်အိၣ်နီၤ, ပယကျဲဒီး coffee ဖိတခွးလၢဆ့ၣ်နီၤကွၢ်ကၠိလၢအလံၤဃာ်မး, တၢ်အဲၣ်ကလီၤ, အိၣ်လၢနီၢ်ဖိပြံတခါနီၤ, နကိးယၤလီၤ, နီၢ်ဖိပြံ ဘၣ်မၤဂ့ၤကသံၣ်နီၤ, ထီကနၤန့ၣ် ကဲပက့ၤ, တၢ်မုၢ်ကနီၤန့ၣ် ပၢ်ဘၣ်ကၠီၣ်ဒီယုၢ်လီၤတၢ်, နဟးဒီးစံၣ်ပီၣ်ကရီဝဲခံတဒီး coffee လီၤဝဲ, စံၣ်လီၤဟးလၢခီၣ်ထံးတပျၢ်, က့ၤဒီး, တလၢာ်လံ တၢ်ကဆူၣ်တလၢာ်လံ, ကဲ အတဒါလံဝါတဲ, ကဲ, တၢ်မူလၢတနံၤတနံၤဝဲနီၤ, တၢ်တခါအံၤထူန့ၣ် နီၢ်ထွံၣ်အ့ၣ်သးလၢလၢ, ဖဲက့ၤလံနီၤ, တၢ်ကျါအံၤ, တကွံမံၤဖိလဲၣ်, နီၢ်အီၣ်ဝံၤ, ဝဲဖိဒၣ်ထီၣ်ကစဲးကပၤ, ဝါ, နီၢ်နီၢ်က့ၤ နီၢ်နီၢ်ကၠီၣ်မူဒၣ်နီတမံၤဘၣ်, one, two, three, ကဲထီၣ်လီၤယဲ, က့ၤလီၤနီၤ, ဟ့ၣ်ဟ့ၣ် ကထံကျိတဘ့ၣ်, နီၢ်ထွံၣ်အ့ၣ်ဒီး နီၢ်ထွံၣ်အ့ၣ်ဒီး, ဒီဒူၣ်ဝဲနီၤ, ပဟဲပာ်ဖးဒီးကါလၢန့ၣ်, ကဲ, ကဲ, OK, say bye bye, တဲ bye bye, ယၤ, အသဒါ, အလံၤဝါ, အပၢ်အဲၣ်, အဲၣ်နကီလီၤ ပၢ်အဲၣ်နကီလီၤ က့ၤဒ်နီၤ, နကဟဲကံၣ်ပီၤခံတဒီခီဖံဝဲ, ဟးဝဲသ့လီၤ, ပိာ်မုၣ်ခံဂၤဒီးတၢ်ဂ့ၢ်ခံဂၤလၢ ပၢ်ကွၢ်ဂ့ၢ်ခံဂၤလၢ, ကဲ ကနၤ, သဒါ, အဘ့ၣ်န့ၣ်ပၢ်ဖီ အဟ့ၣ်ပၢ်လၢဖီ, အဝဲနီၢ်ဆါဆ့ဖီ, အံၤ, အမိၢ်ဟးဘ့ၣ်ဒီးဆံဖိကွံာ်လၢ်ဒီး, တၢ်လၢန့ၣ်လါတဘ့ၣ်လါလါ, လါဘ့ၣ်အိၣ်မးဝါကျိလၢ်, လီၤသးဝဲဒ်အ့စ့လီၤနီၤ, ပက့ၤဒီး, ယလဲၤယဖိအါန့ၣ်လၢတိၤဖီလာ်တတီၤ လၢမဲာ်ဆီးခံတတီၤ, လၢညါန့ၣ်ပလဲၤအါလၢတၢ်ဖီလာ်န့ၣ်နီၤ, တဘျီညါပဟဲက့ၤဖဲတၢ်တီၤ, တၢ်တီၤမၤတၢ်လီၢ်တလးကွၢ်လဲၤဒိၣ်တကဲးမး, နဟဲဒ်အိၣ်လၢနကစၢ်ဖှဲးတဖှဲးကိးပသူဒီနံၤဘၣ်နီၤ, ဟဲအိၣ်လၢထံကျိဖဲမုၢ်ကတၢၢ်, နဟါကဲန့ၣ်မၤတၢ်, နသးကဆှီကဲ, ထံထီဘိ, ကိးဒိၣ်ဒဲးဖိလၢလံ, တၢ်ဘၣ်မုာ်နီၤတကဲ, ကၠီဒီးကဲစဲးဖျၢၣ် အခိၣ်တပျၢ်လၢနီၤ, ကနၤ, OK, ပြးပြူ, တတ့ဝံၤကိးယၤန့ၣ်, က့ၤလီၤနီၤ,